ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ တဟါညါအံၤနီၤ. ဒီးတဟါညါအံၤ အဝဲဒၣ်တၢ်ကစီၣ်ဒုး တၢ်ဂ့ၢ်တၢ်ကျိၤဒုးကအိၣ်တခါခံခါ ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ပကီၢ်သူလ့ၤပူၤ အဝဲဒၣ်တၢ်ဒုးကစီၣ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအီၤဒုးတချုးလၢလဲၤတၢ်ကစီၣ်ဘၣ်န့ၣ် အဲၣ်ဒိးစံးဘျုးက့ၤဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ လၢသုဆှၢန့ၢ်ယၤ comment နီၤ. တဘျီတခီၣ်ယတဲလီၤတၢ်ကစီၣ်န့ၣ် ဟီၣ်ကဝီၤတနီၤနီၤဒ်န့ၣ် အဝဲဒၣ် ယလဲၤတတုၤစ့ၢ်ကီးဘၣ် သနာ်က့ဒီး ဒ်တၢ်ကွဲးအိၣ်အသိးဒီး အဝဲဒၣ်ယဖးမ့ၢ်နီၤ ဒီးအဝဲယတလဲၤတုၤဘၣ်ဘၣ်ဒီး ပတဲဒိသုးက့ဃု မ့ၢ်ဂ့ၤသုးက့ယဲၢ် တၢ်လီၢ် သုးက့ဃု သုးက့လွံၢ်သ့ၣ်နီၤ ဒီးတၢ်လီၢ်လၢယလဲၤတုၤဘၣ်သ့ၣ်တဖၣ်တဘျီတခီၣ်န့ၣ် ယဖးထီၣ်ဝဲအမံၤဒီးအဝဲ ကမၣ်သးအိၣ်ယံၤမ့ၢ်နီၤ ဒီးယထံၣ်လၢဒီပုၢ်ဒီဝဲၢ်သ့ၣ်တဖၣ်က့ၤ comment ကျၢၤဒီးတဲကျၢၤက့ၤယၤန့ၣ် မ့ၢ်တၢ်လၢအဂ့ၤလီၤနီၤ. တၢ်သ့ၣ်တဖၣ်န့ၣ် အဝဲယမၤနီၣ်မၤဃါလၢခံလၢလာ်ဒီးကဲထီၣ်ဒ်သိး ပကတဲလဲၣ် တၢ်ပဟီၣ်ကဝီၤပကီၢ်သူလ့ၤပူၤ တၢ်လီၢ်တၢ်ကျဲ တၢ်အိၣ်တၢ်ဆိးတၢ်လီၢ်န့ၣ် ကြၢးလၢပသ့ၣ်ညါမ့ၢ်နီၤ. အဃိသတးဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် တဘျီတခီၣ်န့ၣ် ယကွၢ်ကယီကယီန့ၣ် အဝဲဒၣ်လၢသုးက့တဘ့ၣ်ဒီးတဘ့ၣ်န့ၣ် သဝီတနီၤနီၤန့ၣ် အမံၤလီၤဂီၤလိာ်သးအိၣ်ယံၤမ့ၢ်နီၤ. သနာ်က့အတဘၣ်နီတမံၤဘၣ် ယထံၣ်ဝဲဒၣ်လၢဒီပုၢ်ဒီဝဲၢ်သ့ၣ်တဖၣ်န့ၣ် တဲကျၢၤယၤ ဒီးအဝဲဒၣ်တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်သုးက့ဃုဟီၣ်ကဝီၤမ့ၢ်ဂ့ၤ သုးက့လွံၢ်ဟီၣ်ကဝီၤမ့ၢ်ဂ့ၤ သုးက့တၢ်လီၢ်တၢ်ဖဲလဲၣ်ဒီး အဝဲတဲပၠးက့ၤယၤဒီး မ့ၢ်တၢ်လၢအဂ့ၤလီၤ. ကဘၣ်မ့ၢ်ဒ်န့ၣ်လီၤ ပဘၣ်မၤသကိးတၢ် ဒီးပဘၣ်ဟ့ၣ်ကူၣ်ဟ့ၣ်ဖးလိာ်သး အဝဲန့ၣ် ယတူၢ်လိာ်ခီၣ်ဆၢဝဲဒၣ်န့ၣ်လီၤ. တၢ်ဘျုးဒိၣ်မးလၢဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ ဒီးသုတဟဲကူၣ်ယၤဒီး မ့ၢ်လိၤလၢကၠီဧါ တံဧါ အဝဲ မုၢ်ဂၤ အဝဲဒၣ်နီၢ်ဧါ အဝဲဒၣ်ပုၢ်ဧါ ဒ့ဧါသ့ၣ်တဖၣ်မ့ၢ်နီၤ သရၣ်သမါသ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်လၢအဂ့ၤလီၤ. အဝဲန့ၣ် ယတူၢ်လိာ်ခီၣ်ဆၢဝဲလီၤနီၤ. အဝဲတဘျီတခီၣ်န့ၣ် ယမၤနီၣ်ဧါ ဒ်သိးလၢညါတဘျီတခီၣ်န့ၣ် အဝဲဒၣ်ပီၢ်ရီဒီးဝ့ရီနီၤ ဝ့ရီဒီးဝ့ရ့နီၤ အဝဲဒ်သိးလိာ်သးအိၣ်ခံခါ လၢဝီၢ်ရီနီၤ ဝ့ရီန့ၣ် အိၣ်ဒီးလၢသုးက့တၢ လၢဝီၢ်ရီန့ၣ် အိၣ်ဒီးလၢအဝဲသုးက့ဃုဒ်န့ၣ်မ့ၢ်နီၤ. တဘျီတခီၣ်န့ၣ် အဝဲပကိးတၢ်ဒ်န့ၣ် အဝဲသဝီလီၤဂာ်လိာ်သးအိၣ်ယံၤဟီၣ်ကဝီၤ သနာ်က့ဒ်လဲၣ်ဒ်လဲၣ်ဂ့ၤန့ၣ် မ့ၢ်တၢ်လၢအဂ့ၤလီၤနီၤ တၢ်ဟ့ၣ်ကူၣ်ဟ့ၣ်ဖးလိာ်သးန့ၣ် အဃိသတးဒီး အခဲအံၤပကလဲၤကဒါလၢတၢ်ကစီၣ်လီၤမ့ၢ်နီၤ ဒီပုၢ်ဒီဝဲၢ် တၢ်ကစီၣ်တနံၤညါခိၣ်တီဒ်တၢတခါန့ၣ် ကမ့ၢ်ဝဲဒၣ် BGF 1014 မ့ၢ်နီၤ အပှၤတဖၣ်န့ၣ် အဝဲတဲပျံၤဝဲကမျၢၢ်မ့ၢ်နီၤ တၢ်ကစီၣ်တၢတခါအိၣ်ဒီးတဲပျံၤဝဲဒၣ်ကမျၢၢ်သ့ၣ်တဖၣ်လၢ မ့ၢ်ယဆိကမိၣ်ဒီပုၢ်ဒီဝဲၢ်တနီၤနီၤကနၢ်ဟူဝဲလံမ့ၢ်နီၤ လၢပှၤတဲလီၤဝဲဒၣ်တၢ်ကစီၣ်ခါ အဝဲန့ၣ်ဟံးန့ၢ်ဝဲဒၣ်လၢ People's Spring အတၢ်ကစီၣ်တၢ်ကွဲးအပူၤ ဒီးကွဲးလီၤဝဲတဟါညါအံၤန့ၣ် ကအိၣ် 6 နၣ်ရံၣ်ဒံးလီၤ. ဒီးတဲဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ်လၢ BGF န့ၣ်နီၤ အဝဲတဲပျံၤဝဲဒၣ်သဝီဖိသ့ၣ်တဖၣ်မ့ၢ်နီၤ သုမ့ၢ်ထံၣ်ဝဲဒၣ် KNU အသုးမ့ၢ်ဂ့ၤ KNLA KNU KNLA အပှၤသ့ၣ်တဖၣ်မ့ၢ်ဂ့ၤ ဖီၣ်စုကဝဲၤတဒူၣ်လၢ်လၢ်လၢအထီဒါသုးမီၤစိရိၤန့ၣ် မ့ၢ်ဟဲနုာ်လီၤဘၣ်ဖုးလၢသဝီပူၤန့ၣ် တဲဝဲဒၣ် သုကဘၣ်ဟ့ၣ်ဝဲဒၣ် တၢ်ဆၢအဝဲသုကဘၣ်တဲကျၢၤချုးဆၢချုးကတီၢ် မ့ၢ်တချုးဆၢချုးကတီၢ်ဘၣ်န့ၣ် ကခးလီၤဘျဲးသဝီန့ၣ်လီၤ. အဝဲန့ၣ်တၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါဒီး ယဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒီးကသ့ၣ်ညါထွဲဒီဒူၣ်လံ ဘၣ်ဃးဝဲဒၣ်လၢ အဝဲသုးက့ဃုနီၤ လၢဒူပၠးကီၢ်ရ့ၣ်လၢပသ့ၣ်ညါဘၣ်ဝဲဒၣ်လၢ အဝဲဝီၤလ့ၤဒီးရၤမတံကျဲမုၢ်အဘၢၣ်စၢၤဖဲဖဲန့ၣ် လၢသုးတၢ်ကွံာ်ဟီၣ်ကဝီၤနီၤ လၢသီခါဖၠၣ်တၢ်လီၢ်တတီၤလၢပယီၤသုးထီၣ်မၤန့ၢ်ဝဲဒၣ်န့ၣ် ထီၣ်ဟံးပာ်လီၤဖဲန့ၣ် ခးလီၤကျိဖးဒိၣ်ဒီးဘၣ်ဒိဝဲဒၣ် Cobra အသုး အပှၤဘၣ်ဒိဝဲခံဂၤ တၢ်ဂ့ၢ်တခါ ဒီးတၢ်ဂ့ၢ်တၢ်ကျိၤလၢဝဲတခါဒ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ဘၣ်ဃးဝဲဒၣ်လၢသုးက့ယဲၢ်မ့ၢ်နီၤ သုးက့ယဲၢ်အီၤဒ်န့ၣ် ယဆိကမိၣ်န့ၣ် တၢ်ခါန့ၣ် လၢမုၢ်တြီၢ်တၢ်ကစီၣ်ဒီးကပာ်ဖျါထီၣ်ဝဲအိၣ်ယ့ၤ အဃိသတးဒီပုၢ်ဒီဝဲၢ်လၢကွၢ်ဝဲဒၣ်ယတၢ်ကစီၣ်တနီၤနီၤလၢကသ့ၣ်ညါထွဲဝဲန့ၣ်နီၤ ဘၣ်ဃးဝဲဒၣ်သုးက့ယဲၢ်လၢလါအီကူးဒီတလါအပူၤ တၢ်ပာ်ဖျါဘၣ်ဃးတၢ်ဒုးတၢ်ယၤအကစီၣ် ယကပာ်ဖျါဝဲတထံၣ်န့ၣ်လီၤ. ဒီးအလီၢ်ခံကတၢၢ်န့ၣ် ကမ့ၢ်ဝဲဒၣ်သုးက့တၢတၢ်ဒုးကစီၣ်အိၣ်တစဲးတဆံးတက့ၢ်မ့ၢ်နီၤ လၢအသုးရ့ၣ်ခိၣ်ဆၢန့ၣ်ယၤန့ၣ် ဒီပုၢ်ဒီဝဲၢ် အဝဲဒၣ်တၢ်ဂ့ၢ်တၢ်ကျိၤဒီး ပကလဲၤဝဲဒၣ်လၢတၢတၢတပတီၢ်မ့ၢ်နီၤ. ဒီးတၢ်ကစီၣ်တၢတၢတပတီၢ်န့ၣ် တဲဝဲဒၣ် တၢ်ဘၣ်တၢ်ကွဲးလီၤဝဲဒၣ်ဖဲလါ September ထီၣ်ဝဲဒၣ် 6 သီ 2022 အနံၣ်နီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ် ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်ဖဲန့ၣ်မ့ၢ်နီၤ လၢသုးက့တၢနီၤ တၢ်လီၢ်ဖဲဖဲန့ၣ်နီၤ BGF 1014 အသုးရ့ၣ်မ့ၢ်နီၤ လၢဘၣ်တၢ်တီခိၣ်ရိၣ်မဲအီၤလၢ ဗိုလ်မှူးကြီး အံၤန့ၣ် အသုးဒ့ခံနီၤ အဝဲသုးရ့ၣ် 1014 13 နီၤ ဗိုလ်လၢ်က ဗိုလ်မှူးကြီး ခံဂၤန့ၣ် မံၤဒိၣ်မ့ၢ်နီၤ ဒီးအသုးရ့ၣ်လၢသုးဒ့ခံတဒ့န့ၣ်နီၤ အဝဲဒၣ် အဝဲကိးအိၣ်ဖှိၣ်ဝဲဒၣ်သဝီဖိမ့ၢ်နီၤ တဲပျံၤတဲဖုးဝဲဒၣ်သဝီဖိ ဒီးကိးအိၣ်ဖှိၣ်ဝဲဒၣ်သဝီဖိ ဒီးဝဲတၢ်ကစီၣ်ခိၣ်တီန့ၣ်နီၤ သုမ့ၢ်ထံၣ်ဘၣ်ဖုး KNU အပှၤမ့ၢ်ဂ့ၤ KNLA အပှၤမ့ၢ်ဂ့ၤ ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ ဒီးပှၤလၢအဖီၣ်မၤသကိးတၢ်ဒီးပှၤပၢၢ်ကညီ ပှၤမၤတၢ်ပၢၢ်ဆၢဖိသ့ၣ်တဖၣ်မ့ၢ်နုာ်လီၤလၢသဝီပူၤန့ၣ် သုကဘၣ်တဲကျၢၤလၢချုးဆၢချုးကတီၢ် မ့ၢ်တတဲကျၢၤလၢချုးဆၢချုးကတီၢ်ဘၣ်န့ၣ် ကခးလီၤဘျဲးဝဲသဝီ ဒီးကဖီၣ်သဝီဖိသ့ၣ်တဖၣ်ကဟ့ၣ်ဝဲဒၣ်တၢ်ကမၣ်န့ၣ်လီၤ. အဝဲတဲပျံၤဝဲသဝီဖိဒ်န့ၣ် ဒီးတၢ်ဂ့ၢ်န့ၣ်ကဲထီၣ်အသးဒ်လဲၣ်နီၤ စးထီၣ်ဖဲလါ September ထီၣ် 4 သီနီၤ 2022 အနံၣ်နီၤ လၢအပူၤကွံာ်ခံသီန့ၣ်နီၤ ဖဲကိးဝဲဒၣ်လၢတကိးဘိနီၤ တကိးဘံ တကိးဘိဖဲဖဲန့ၣ်မ့ၢ်နီၤ တကိးဘိတကိးဘံ ဝံသးစူၤကိးမ့ၢ်တဘၣ် အိၣ်လၢဖၣ်အၣ်ကီၢ်ဆၣ်ဖဲန့ၣ် အသဝီကရူၢ်န့ၣ်နီၤ အဝဲ BGF 1014 န့ၣ် အပှၤတဖၣ်န့ၣ် ကိးဖှိၣ်ဝဲဒၣ်သဝီဖိ ဖဲကိးဒၣ် မိတ္ထီလာ ဖယါကိန့ၣ်မ့ၢ်နီၤ မိတ္ထီလာဖယါကိန့ၣ် ကိးဖှိၣ်သဝီဖိဖဲန့ၣ် ဒီးအသုးဒ့ခံ အသုးကလၢၤန့ၣ် ဆီလီၤသးဖဲန့ၣ် BGF 1014 န့ၣ် ဒီး အကိးဖှိၣ်ဝဲဒၣ်သဝီဖိဖဲန့ၣ် သဝီခိၣ်နၢ်သ့ၣ်တဖၣ်ဖဲန့ၣ်ဝံၤလီၤဒုန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. သုကဘၣ်ဟ့ၣ်တၢ်ဆၢကတီၢ်တုၤလၢအချုးခံ တဲဝဲဒၣ် သုမ့ၢ်တဟ့ၣ်တၢ်ဆၢကတီၢ်လၢသုမ့ၢ်ထံၣ်ပှၤဟဲနုာ်လီၤလံ ပှၤလၢအဝဲထီဒုၣ်ဒါလိာ်သးဒီးမီၤစိရိၤသုးသ့ၣ်တဖၣ်န့ၣ် တဲဒိ KNU အပှၤမ့ၢ်ဂ့ၤ အဝဲကီၢ်သူလ့ၤသုးမုၢ်ဒိၣ်မတၤဒုသုးမုၢ်ဒိၣ်လၢခးမီၤစိရိၤန့ၣ်ဘၣ်လီၤ. လၢထီဒုၣ်ဒါလိာ်သးဒီးအဝဲသ့ၣ်န့ၣ် သုမ့ၢ်တဟ့ၣ်တၢ်ဆၢကတီၢ် သုမ့ၢ်တဟဲတဲချၢတုၤဆၢချုးကတီၢ်ဘၣ်န့ၣ် တဲဝဲဒၣ် ပကခးသုသဝီတုၤလၢလီၤဘျဲးခဲလၢာ် ဒီးတကးဘၣ်အမဲာ်ညါန့ၣ် ပကမၤသုသဝီတုၤလၢဟးဂီၤခဲလၢာ် ပကမၤသုသဝီတုၤလၢဟးဂီၤခဲလၢာ် ဒီးပကက့ၤဖီၣ်စ့ၢ်ကီးသု ဒီးပကပာ်ဒ့ၣ်ပာ်ကမၣ်သု ပကပာ်သုဒ်သိးအဝဲဒၣ်သုမ့ၢ်ပှၤတဖုဃီလၢ ဂဲၤဆၢထၢၣ်ဃုာ်ဒီး ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤအတၢ်ပၢတၢ်ဆှၢပှၤသ့ၣ်တဖၣ်န့ၣ်လီၤ. အဝဲတဲဝဲဒၣ်ဒ်န့ၣ် BGF န့ၣ် ဒီးဖဲန့ၣ်ဝံၤအလီၢ်ခံန့ၣ် တနံၤဃီဖဲလါ September 4 သီန့ၣ် တဲဝဲဒၣ် အဝဲတၢ်အိၣ်ဖှိၣ်ဝံၤအလီၢ်ခံ ဟါလီၤခီ4 နၣ်ရံၣ်န့ၣ် အဝဲခးလီၤကျိဖးဒိၣ်လၢသဝီပူၤထံအီၤလီၤ. အဝဲန့ၣ်တဘၣ်တၢ်နီတမံၤဒီး သဝီဖိတၢ်ဂ့ၢ်တၢ်ကျိၤ ပှၤတလဲၤမၤတံာ်တာ်နီတမံၤ အဝဲခးလီၤဝဲဒၣ် ကျိဖးဒိၣ်ဒီး ပှၤလၢခးလီၤကျိဖးဒိၣ်တဖုန့ၣ် မ့ၢ်ဝဲဒၣ် BGF 1014 လၢပိာ်မီၤဆ့ၣ်တီခိၣ်ရိၣ်မဲဝဲလၢအအိၣ်ဝဲဒၣ် ညီၤကိ BGF တၢ်သမံသမိးတြဲၤအလီၢ်မ့ၢ်နီၤ gate ဖဲန့ၣ် ညီၤကိ gate ဖဲန့ၣ် ခးလီၤဝဲကျိဖးဒိၣ်လၢကိးဝဲဒၣ်လၢ အဝဲ စုခနၣ် ဒီးအဝဲ စုခနၣ်သဝီပူၤဖဲန့ၣ် ခးလီၤဝဲကျိဖးဒိၣ်ဖဲန့ၣ်လွံၢ်ထံၣ်မ့ၢ်နီၤ ခးလီၤဝဲကျိဖးဒိၣ်ဖဲန့ၣ်လွံၢ်ထံၣ်ဝံၤဒီး ဘၣ်ဒိဝဲဒၣ်ပှၤဟံၣ်ဟးဂီၤဝဲဒၣ်ခံဖျၢၣ်န့ၣ်လီၤ. ဒီးတကးဘၣ်အမဲာ်ညါန့ၣ် တချုးဒံးလၢတၢ်ဂ့ၢ်ဝဲအံၤကဲထီၣ်ဒံးဘၣ်အဆၢကတီၢ်အခါန့ၣ် တဲဝဲဒၣ်နီၤ လၢလါအီကူး27 သီ 2022 နီၤ မၤကတလါန့ၣ် ဟါလီၤခီ7 နၣ်ရံၣ်အဆၢကတီၢ်ဒၣ်လဲာ် BGF ဖဲညီၤကိန့ၣ် အဝဲလၢအအိၣ်လၢတၢ်သမံသမိးတြဲၤဝဲဒီးအလီၢ်ဖဲဖဲန့ၣ်တဒူၣ်န့ၣ် 1014အပှၤန့ၣ် ပိာ်မီၤဆ့ၣ်အပှၤန့ၣ် ခးလီၤဝဲဒၣ်60 MM ဆူညီၤကိဒီး တဲဝဲဒၣ် စုခနၣ်သဝီအဘၢၣ်စၢၤဖဲန့ၣ် ခးလီၤဝဲကျိဖးဒိၣ်ဖဲန့ၣ်ဝံၤဒီး အဝဲခးလီၤဝဲထံၣ်တဆံနီၤ ဒီးခးလီၤဝဲထံၣ်တဆံဝံၤန့ၣ် တဲထွဲဝဲဒၣ်သဝီဖိသ့ၣ်တဖၣ်ဒ်တဲပျံၤဝဲဒၣ်ကခးလီၤဝဲလၢဖးဖီမုၢ်ဒံး တဲဝဲဒၣ် ဖဲလါအီကူး27 သီအနံၤတနံၤန့ၣ် လၢအပူၤကွံာ် မၤတလါန့ၣ်မ့ၢ်နီၤ ဖဲန့ၣ်ဝံၤအဆၢကတီၢ်ဒီး တဲဝဲဒၣ်အဝဲသ့ၣ်တခးဝဲလၢၤဘၣ်ဖးဖီမုၢ်န့ၣ် သနာ်က့န့ၣ် ဖဲအဝဲသ့ၣ်တၢ်ခးလီၤကျိဖးဒိၣ်ဖဲဟါလီၤခီ7 နၣ်ရံၣ်အဆၢကတီၢ်န့ၣ် ခးလီၤဝဲဒၣ်လီၤတဲာ်ဝဲဒၣ်လၢ အဝဲဒၣ်စုခနၣ်ဒီးညီၤကိအဘၢၣ်စၢၤဖဲဖဲန့ၣ်မ့ၢ်နီၤ အဝဲဖဲဖဲန့ၣ် လီၤတဲာ်ဝဲဖျၢၣ်တဆံ ဒီးလီၤတဲာ်ဝဲဒၣ်လၢကိးလၢနနါဝါသဝီန့ၣ် လီၤတဲာ်ဝဲဒၣ်ဖဲဖဲန့ၣ်နီၤ အဝဲနနါဝါသဝီဖဲဖဲလီၤတဲာ်ဝဲဒၣ်တဖျၢၣ်စ့ၢ်ကီး ဒီးအဝဲဒၣ်ဘၣ်ဒိစ့ၢ်ကီးပှၤဟံၣ်ပှၤဃီအိၣ်ဝဲဒၣ် အဝဲတဖျၢၣ်ဒီးဟံၣ်ဃီသ့ၣ်တဖၣ်ဘၣ်ဒိဝဲဒၣ်တဆံးတက့ၢ်န့ၣ်လီၤ. ဖဲန့ၣ်ဝံၤအဆၢကတီၢ်ဒီး အဝဲသ့ၣ်ကိးပျံၤဆၢကတီၢ်ခဲခဲဒၣ်လဲာ် တဲပျံၤတဲဖျုးကမျၢၢ်သ့ၣ်တဖၣ်န့ၣ် ကမျၢၢ်တနီၤနီၤန့ၣ် အဝဲ ပကတဲတၢ်လၢနကဲကမျၢၢ်န့ၣ် တၢ်နာ်တမံၤမ့ၢ်နီၤ အဝဲနကဘၣ်အိၣ်လၢတၢ်ကဆူးဒီး တဲတၢ်ဒိ နကတၢ်လီၢ်တၢ်ကျဲ နဟီၣ်ကဝီၤ နဒူသဝီလီၤ. ပှၤသ့ၣ်တဖၣ်န့ၣ် အဝဲသ့ၣ်မ့ၢ်ကညီစ့ၢ်ကီး သနာ်က့န့ၣ် သးတလီၤကညီဝဲ မၤသကိးတၢ်ဒီးသုးမီၤစိရိၤကရူၢ်မ့ၢ်နီၤ တၢ်သုးမီၤစိရိၤကရူၢ်န့ၣ် ကလုာ်ဒူၣ်ခဲလၢာ်စ့ၢ်ကီး ပာ်ဖှိၣ်မၤသကိးဒီးအိၣ်စ့ၢ်ကီးလီၤ. အဃိသတးဒီးလၢတၢ်ဂ့ၢ်ဝဲန့ၣ် အဖီခိၣ်အဃိဒီး ကမျၢၢ်သ့ၣ်တဖၣ်ဒုးအီၣ်ဒုးအီဘၣ်အီၤယဲ ဒီးအဝဲသ့ၣ်မၤပျံၤတၢ်ကမျၢၢ်န့ၣ် ကမျၢၢ်သ့ၣ်တဖၣ်လီၤကမၢကမၣ်ဒိၣ်မးန့ၣ်လီၤ. အဃိသတးန့ၣ် အဝဲတၢ်ဂ့ၢ်ကီအိၣ်ယဲ ကမျၢၢ်အီၤဒီးတၢ်နာ်လီၤနီၤ ဃၣ်လၢန့ၣ် ဘျးဃၣ်လၢဘျးကမျၢၢ်န့ၣ် သနာ်က့ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တခါ ဒီး ဘၣ်ဃးဝဲဒၣ်တၢ်ဂ့ၢ်ခံခါတခါဒ်န့ၣ် ပသ့ၣ်ညါဘၣ်စ့ၢ်ကီးဖဲကီၢ်သူလ့ၤတၢ်ပၢဟီၣ်ကဝီၤ သုးက့နီၣ်ဂံၢ်တၢလၢအမ့ၢ်သထူၣ်ကီၢ်ဆၣ်တကပၤန့ၣ် ပသ့ၣ်ညါဘၣ်တၢ်ဖဲမနၤကၢမ့ၢ်နီၤ မဟါကၢန့ၣ် ပသ့ၣ်ညါဘၣ်လၢဟါလီၤခီ7 နၣ်ရံၣ်စ့ၢ်ကီးလီၤနီၤ တၢ်လီၢ်လၢကိးဝဲဒၣ်လၢ ကၠါဘါဒီးအဝဲဒၣ် ထူအ့စ့အဘၢၣ်စၢၤဖဲဖဲန့ၣ် တဲဝဲဒၣ် ထူအ့စ့အဘၢၣ်စၢၤဖဲဖဲန့ၣ် အဝဲဒၣ်တၢ်သမံသမိးဒၢးတဖျၢၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်သုးရ့ၣ်ခံအပှၤလဲၤနုာ်လီၤခးဝဲဒၣ်ဖဲန့ၣ် မီၤစိရိၤအသုးတကပၤသံဝဲဒၣ်သၢဂၤန့ၣ်လီၤ. အဝဲဒၣ်သံဝဲဒၣ်သၢဂၤန့ၣ်လီၤ. ဒီး မ့မ့ၢ်လၢတၢ်ကစီၣ်လၢအဝဲတခါကဒီးန့ၣ် ဒီပုၢ်ဒီဝဲၢ်မ့ၢ်နီၤ လၢအဝဲဒၣ်ပသ့ၣ်ညါဘၣ်ဝဲတနံၤညါအံၤလၢအဝဲဒၣ် People's Spring ပာ်လီၤဝဲဒၣ်စ့ၢ်ကီးအံၤလီၤနီၤ ဖဲ လါ July လါ September နီၤ sorry လါ September ထီၣ်ဝဲဒၣ်6 သီ 2022 အနံၤန့ၣ် ကွဲးလီၤဝဲဒၣ်ဒ်အံၤနီၤ အဝဲဒၣ် ကညီ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ရၤမတံဒီးဝီၤလ့ၤကျဲမုၢ်အဘၢၣ်စၢၤ သိထၣ်ကွံာ်တၢ်လီၢ်အဘၢၣ်စၢၤဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်မီၤစိရိၤအသုးမုၢ်ဒိၣ် တၢ်မၤလ့လ့ အစုဒုၣ်စုတီၤဖီလာ် ခမရ အဝဲ102နီၤ ကျိဖးဒိၣ်ဝဲၤကျိၤလၢဟဲဟံးအိၣ်ဆီလီၤအသးဖဲဖဲ တဲဝဲဒၣ် အကိးဝဲတၢ်လီၢ်လၢ ကၠီဝါဘိ အဝဲ တီခါဖၠၣ်ဖဲဖဲန့ၣ်နီၤ မီၤစိရိၤအသုးအိၣ်ဆီလီၤသးဖဲန့ၣ်တဖၣ်န့ၣ်နီၤ ဖဲလါ September မဟါကၢၤတသီနီၤ လါ September ထီၣ်8 သီအနံၤ ဟါလီၤခီ8 နၣ်ရံၣ်တခီအဆၢကတီၢ်န့ၣ်နီၤ ခးလီၤဝဲကျိဖးဒိၣ်တဘျီ ဒီးတနံၤညါအံၤစ့ၢ်ကီး လါ September ထီၣ်ဝဲဒၣ်6 သီ 2022 မုၢ်ဆါခီ11 နၣ်ရံၣ်တခီတုၤလၢ12 နၣ်ရံၣ်န့ၣ် ခးလီၤစ့ၢ်ကီးကျိဖးဒိၣ်န့ၣ်လီၤ. လၢတၢ်ခးလီၤကျိဖးဒိၣ်ဘျီဝဲအံၤန့ၣ် လီၤတဲာ်ဝဲဒၣ်လၢတၢ်လီၢ်အါတီၤတဲဝဲဒၣ်နီၤ လီၤတဲာ်ဝဲဒၣ်လၢတၢ်လီၢ်အါတီၤအပူၤနီၤ ဒီးအဝဲဒၣ် ပသ့ၣ်ညါဘၣ်ဝဲဒၣ်လၢဖဲဖဲန့ၣ် သုးရ့ၣ် 27 အပှၤ ဒီးဘံၣ်ဘၢလီၤဆီဝဲ အဝဲ Cobra သုးကျိၤသ့ၣ်တဖၣ် လၢဟံးဝဲတၢ်ဘံၣ်တၢ်ဘၢဖဲဖဲန့ၣ်သ့ၣ်တဖၣ်န့ၣ် ဟံးဝဲဟီၣ်ကဝီၤတၢ်လီၢ်မ့ၢ်သဲဖၠူၣ်ဆီ ကျဲသဂၢၢ်အဘၢၣ်စၢၤ ကျဲပာ်ဖှိၣ်ဖဲဖဲန့ၣ် အဘၢၣ်စၢၤဖဲန့ၣ် ကျိဖးဒိၣ်ချံသ့ၣ်တဖၣ်လီၤတဲာ်တုၤဝဲဖဲန့ၣ် ဒီး 120 မမ န့ၣ် ခးလီၤဝဲခဲလၢာ် အဝဲ 12 ဖျၢၣ် လၢ 12 ဖျၢၣ်အကျါန့ၣ် လီၤတဲာ်တုၤလၢဟီၣ်ကဝီၤသ့ၣ်တဖၣ်န့ၣ်ဒီး ဘၣ်ဒိဝဲဒၣ် Cobra အပှၤသုးဖိဖဲန့ၣ်ခံဂၤ သနာ်က့န့ၣ် တအိၣ်လၢတၢ်ဘၣ်ယိၣ်အလီၢ်ဘၣ်န့ၣ်လီၤ. Cobra ပာ်ဖျါဝဲဒ်န့ၣ်စ့ၢ်ကီးန့ၣ်လီၤ. ဒီးအဝဲဒၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ အဝဲဒၣ် လၢမ့မ့ၢ်လၢတၢ်ကစီၣ်လီၢ်ခံကတၢၢ်တခါမ့ၢ်နီၤ, လီၢ်ခံတခါန့ၣ် ဟံးဝဲဒၣ်မံၤလၢအသးတၢ်ကစီၣ်န့ၣ်နီၤ, ယဆိကမိၣ်ဝဲဟံးန့ၢ်ကဒီးဝဲဒၣ်လၢ အဝဲဒၣ်မုၢ်တြီၤတၢ်ကစီၣ်တကထၢဒီးမ့ၢ်နီၤ, ယန့ၣ်မ့ၢ်နီၤ, သနာ်က့ဒီး ယအဲၣ်ဒိးဖးဖျါန့ၢ်ဒီပုၢ်ဒီဝဲၢ်စ့ၢ်ကီးမ့ၢ်နီၤ. အဝဲဒၣ်တနံၤညါအံၤလါ September ထီၣ်ဝဲဒၣ် 6 သီ 2022 အနံၣ်နီၤ, သုးအဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နီၣ်ဂံၢ် 5 မုၢ်တြီၤ လၢအမ့ၢ်ဝဲဒၣ် မုၢ်တြီၤကီၢ်ရ့ၣ်မ့ၢ်နီၤ, လၢအဝဲလါအီကူးဒီတလါအတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ် 118 ဘျီမ့ၢ်နီၤ. ခီဖျိတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ကွဲးလီၤဖီခိၣ်အကွဲးလီၤဒ်အံၤနီၤ, ကီၢ်သူလ့ၤသုးမုၢ်ဒိၣ် KNLA ဒီးမီၤစိရိၤ စကစ ဒီး BGF အသုးပာ်ဖှိၣ်သ့ၣ်တဖၣ် အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်တၢ်ဘၣ်သဂၢၢ်ခးလီၤဝဲဒၣ်ခဲလၢာ်န့ၣ် 118 ဘျီ မီၤစိရိၤအသုးတကပၤန့ၣ် လၢအမ့ၢ်ဝဲ BGF တကပၤန့ၣ် တဲဝဲဒၣ် မီၤစိရိၤအစုဒုၣ်စုတီၤဖီလာ် လၢ BGF တကပၤန့ၣ်နီၤ အပှၤသံဝဲခဲလၢာ်ဒီတလါတီၢ်ပူၤန့ၣ် 84 ဂၤ ဒီးဘၣ်ဒိဝဲဒၣ် 47 ဂၤန့ၣ်လီၤ. ဒီးမ့မ့ၢ်လၢအဝဲပှၤသံတဖၣ်အကျါန့ၣ် ပၣ်ဃုာ်ဝဲဒီးမီၤစိရိၤအသုးသရၣ်ခံပျ့တဂၤ ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. တကးဘၣ်အမဲာ်ညါန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်တကပၤစ့ၢ်ကီး သုးက့ 5 အပှၤန့ၣ် ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်တဂၤစ့ၢ်ကီးန့ၣ်လီၤ. ဖဲလါအီကူးတလါတီၢ်ပူၤန့ၣ် ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်တကးဘၣ်အမဲာ်ညါန့ၣ် လၢလါအီကူးဒီတလါတီၢ်ပူၤ 1 သီတုၤလၢ 31 သီန့ၣ်နီၤ အဝဲ 2022 အနံၣ်န့ၣ်နီၤ ကဘီယူၤဟဲခးလီၤတၢ်စ့ၢ်ကီးလၢသုးက့ 5 တၢ်ပၢဟီၣ်ကဝီၤဒီတဘ့ၣ်န့ၣ်သၢဘျီ ဒီးဖဲန့ၣ်ကမျၢၢ်သံဝဲဒၣ်တဂၤ ဘၣ်ဒိဝဲယဲၢ်ဂၤ ဟးဂီၤစ့ၢ်ကီးဒီးကမျၢၢ်ဟံၣ်ခဲလၢာ် 24 ဖျၢၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်လၢပာ်ဖှိၣ်န့ၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ. အဝဲန့ၣ်တၢ်တခါလၢတဲပၠးမုၢ်ကီးလၢ BGF ခဲကဲတဲပျံၤတဲဖုးကမျၢၢ်နီၤ ဟါကန့ၣ် ဟးထၢဖှိၣ်ကမျၢၢ် ဟးထၢဖှိၣ်ကမျၢၢ်ဒီးဟးတဲဝဲဒၣ်လၢကမၤဝဲပံၤသူၣ်မတၤဒ်လဲၣ်ဒ်လဲၣ်န့ၣ် ဆၢကတီၢ်ခဲန့ၣ် မီၤစိရိၤအသုးသ့ၣ်တဖၣ်န့ၣ် ဂံၢ်ဘါလၢာ်ဝဲနီၤ. သနာ်က့န့ၣ် တၢ်လီၤသးဘၣ်ယိၣ်အိၣ်တခါမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်လီၤသးဘၣ်ယိၣ်တခါ ယထံၣ်ဝဲဒၣ်တ page တခါဟးထီၣ်ဝဲဒၣ်လၢ ခ့သ့ၣ်သုကထံၣ်ဝဲလီၤမ့ၢ်နီၤ. ပှၤကဝီၤဃာ်ဝဲဒၣ်ကညီကီၢ်စဲၣ် ဟီၣ်ခိၣ်မျိာ်တနီသရံၣ်တဘိန့ၣ်မ့ၢ်နီၤ အဝဲ NUG န့ၣ် ကွဲးလီၤဝဲဒၣ်လၢ တၢ်လီၢ်ဝဲန့ၣ် ပပၢန့ၢ်လံ ဒီးပထံဂၢၢ်န့ၢ်လံမ့ၢ်နီၤ. အခီပညီန့ၣ် ထံဂၢၢ်ဝဲန့ၢ်လံ အခီပညီန့ၣ် အဲၣ်ဒိးဒိၣ်စိလၢပှၤကညီကလုာ်ဖီခိၣ်န့ၣ်လီၤမ့ၢ်နီၤ. ကညီဖိကြၢးပလီၢ်သးလံမ့ၢ် တၢ်ဂ့ၢ်တခါအံၤမ့ၢ်နီၤ. ပကီၢ်သူလ့ၤဟီၣ်ကဝီၤန့ၣ် ကဲလၢ NUG န့ၣ် အဃိန့ၣ် အဝဲ အကိၢ်ဂီၤဒီးပယီၤ အခုၣ်ဂီၤဒီးပယီၤလီၤ. အဃိသတးန့ၣ် ပလီၢ်သး တၢ်တခါန့ၣ် ပမ့ၢ်တတဲဖျါထီၣ်ပကီၢ်သူလ့ၤတၢ်ပၢဟီၣ်ကဝီၤပလီၢ်ပကျဲပစိာ်နီတဘျီဘၣ်ဒီး ယံာ်ယံာ်န့ၣ် ပကအိၣ်ဒၣ်လၢ Myanmar Myanmar ဖီလာ် မ့ၢ်မးဒီး တၢ်ဂ့ၢ်ကီကအိၣ်ထီၣ်ပှၤ တၢ်လၢပမၤတ့ၢ်သ့ၣ်တဖၣ် သးသမူလုၢ်ထီၣ်ဖး တၢ်ဆၢကတီၢ်လၢလၢာ်ကွံာ် အနံၣ်တဖၣ်နံၣ် ဒီးတၢ်လီၤမုၢ်ပြံပြါ တၢ်ထံၣ်ကမၣ်လိာ်သးနံၣ်တဖၣ်နံၣ်သ့ၣ်တဖၣ်အံၤန့ၣ် ကကဲထီၣ်ဘၣ်ဖုးတၢ်ကလီကလီ လၢပကညီတၢ်စံၣ်စိၤတဲစိၤအပူၤ သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ် မ်ပကမၤဂ့ၤထီၣ်က့ၤ ပကတဲဆၢထုးဖးထီၣ် ဒ်သိးဒီပုၢ်ဝဲၢ်သ့ၣ်တဖၣ် အဝဲ comment ဒီး share န့ၢ်ယၤ တၢ်လီၢ်တၢ်ကျဲသ့ၣ်တဖၣ် အိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် ပကပာ်ဖျါအါထီၣ် ပကကိးဆီတလဲ ပမ့ၢ်ကွၢ်လၢပယီၤတၢ်ကွဲးသ့ၣ်တဖၣ်အံၤန့ၣ် ဒီပုၢ်ဒီဝဲၢ်သ့ၣ်ကွဲးလီၤဘၢဝဲခဲလၢာ်လီၤနီၤ. တၢ်သ့ၣ်မတၤသ့ၣ်န့ၣ် ကွဲးလီၤဘၢဝဲဆွံလီၤဝဲလၢအသ့ၣ်တၢ်ကွဲးလီၤသနာ်က့န့ၣ် ယဂုာ်ကျဲးစၢးထုးဖျါက့ၤလၢ ဖဲတၢ်သ့အိၣ်ဒီးယၤလီၤမ့ၢ်နီၤ. ယဂုာ်ကျဲးစၢးထုးဖျါလၢပကညီဟီၣ်ကဝီၤဒီး ယဂုာ်ကျဲးစၢးအါထီၣ်မ့ၢ်နီၤ. ဘၣ်မနုၤအဃိလဲၣ် ပမ့ၢ်တကိးဖျါထီၣ်ဘၣ်ဒ်န့ၣ် ပဟီၣ်ကဝီၤ ပကိးလၢပကီၢ်သူလ့ၤလီၤသနာ်က့န့ၣ် ပကီၢ်ဆၢပကီၢ်ဆၢအိၣ်ဖဲလဲၣ်ဒီး ကီၢ်ဆၣ်တဘ့ၣ်ဒီးတဘ့ၣ် ကီၢ်ရ့ၣ်တဘ့ၣ်ဒီးတဘ့ၣ်နီၤ အဝဲဒၣ် သုးက့တဘ့ၣ်ဒီးတဘ့ၣ်န့ၣ် ပတၢ်အိၣ်ဆီလီၤသးဒ်လဲၣ် ပမ့ၢ်တသ့ၣ်ညါဘၣ်န့ၣ် အိၣ်ဒၣ်ကလီကလီလီၤ. အဃိသတးန့ၣ် မီၤစိရိၤပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ကွဲးလီၤဘၢဝဲလီၤ. ကွဲးလီၤဘၢလၢဟံးန့ၢ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် လၢအတၢ်ကွဲးအပူၤဒ်န့ၣ်မ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤလီၤ ဒီပုၢ်ဒီဝဲၢ်. အဃိန့ၣ် တဟါညါအံၤစ့ၢ်ကီး လၢယတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ တၢ်ပာ်လီၤတၢ်ကစီၣ်ဝဲၤကျိၤတဖၣ်အကျိၤအကျဲမ့ၢ်ဂ့ၤ မ့ၢ်လီၤတိာ်လီၤကးမ့ၢ်အိၣ်န့ၣ် ဝံသးစူၤ ဒီပုၢ်ဝဲၢ်သ့ၣ်တဖၣ်က comment န့ၢ်ယၤ ဒီးတၢ်လၢကမၤလၢပှဲၤထီၣ်က့ၤတၢ်လၢလီၤဃိသ့ၣ်တဖၣ်န့ၣ် ယဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤ, မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတဂၤလၢ်လၢ်မ့ၢ်ဂ့ၤ သုခိၣ်သုနၢ်သရၣ်သမါသ့ၣ်တဖၣ်လၢ အိၣ်လၢသုတၢ်တီခိၣ်ရိၣ်မဲအဖီခိၣ်မ့ၢ်ဂ့ၤ ဒီးသုအိၣ်လၢတၢ်တီခိၣ်ရိၣ်မဲအဖီလာ်သ့ၣ်တဖၣ်ဒီး ဟ့ၣ်စုနဲၣ်ကျဲလၢအဂ့ၤသ့ၣ်တဖၣ်ဟံးန့ၢ်တၢ်လၢကြၢးမၤလိဒိးန့ၢ်ဒံးအဂီၢ် ထဲတမံၤန့ၣ် တၢ်လၢကဘၣ်ပာ်ဖှိၣ်မၤသကိးန့ၣ် မ့ၢ်ကညီ ဘၣ်မၤဖှိၣ်လၢကညီတၢ်လဲၤကျဲလီၤ. သုတအိၣ်ဒီးတၢ်ကွၢ်ထံဖုၣ်ထံဝံထီလီၤသးတဂ့ၤန့ၣ် မ့ၢ်ယတၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤ ဒီပုၢ်ဒီဝဲၢ်နီၤ.